Hello ဒီပုၢ်ဝဲၢ်လၢအဒိကနၣ်ဝဲဒၣ် True Crime Stories သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်သးဒီး သးစၢ်မုၣ်ဖိလၢအမံၤမ့ၢ်ဒၣ် Messi န့ၣ်လီၤ. ဒီးတၢ်မၤသးဝဲန့ၣ် လီၤသးဘၣ်ဒိဒိၣ်မးနီၤ. Messi တဝဲန့ၣ်နီၤ မ့ၢ်ဝဲဒၣ်ပှၤတဂၤလၢအသူၣ်ဂ့ၤသးဝါ, မ့ၢ်ပှၤတဂၤလၢအလီၤအဲၣ်လီၤကွံဒီးပှၤရ့ဝဲဒၣ်အီၤအါမး, ဘၣ်ဆၣ်ဒီးနီၤ ပှၤလၢအသးက့ၣ်ဝဲဒၣ်အီၤ ဒီးလၢအ jealous ဝဲဒၣ်အီၤအိၣ်စ့ၢ်ကီးဝဲဒၣ်နီၤ. ဒီးတၢ်လၢအကဲထီၣ်ဝဲဒၣ်ဒီး Messi န့ၣ်နီၤ လီၤသးဘၣ်ဒိဝဲဒၣ်သပှၢ်တၢၢ်လီၤ. ဒီးယတတဲပၠးဆိဝဲဒၣ်သု တၢ်ကဲထီၣ်ဒ်လဲၣ်ဘၣ်. ဘၣ်မနုၤဃိလဲၣ်နီၤ ယမ့ၢ်တဲပၠးဆိသုန့ၣ် သုကနာ်အီၤန့ၣ် အတလီၤစ့ဝံၤစါထဲန့ၣ်ဘၣ်. အဃိန့ၣ် ယအဲၣ်ဒိးဝဲဒၣ်လၢသုကနာ်ကမုာ်ဒိၣ်တစဲးအဂီၢ်န့ၣ်နီၤ ယကတဲဝဲဒၣ်သုတဆီတဆီတဝဲနီၤ. အဃိန့ၣ် ဒီပုၢ်ဝဲၢ်နမ့ၢ်ကွၢ်ဝဲဒၣ် ယ channel အဆိကတၢၢ်တဘျီန့ၣ် ဝံသးစူၤ subscribe ပာ်လၢ YouTube channel, follow စ့ၢ်ကီးဒၣ် Facebook page န့ၣ်တက့ၢ်နီၤ. ကဲနီၤ Messi တဝဲန့ၣ် အိၣ်ဖျဲၣ်ထီၣ်ဝဲဒၣ်လၢ February 8 သီ 1968 ဖဲန့ၣ်ဒၣ်ဝဲနီၤ. ဒီးအဝဲဒိၣ်ထီၣ်ဝဲဒၣ်လၢ Arleta လၢ Los Angeles အခီၣ်ထံး San Fernando Valley ဖဲန့ၣ်ဒၣ်ဝဲ. Messi တဝဲန့ၣ်နီၤ အဝဲအနီၢ်ဆံးဆံးဖိလီၤနီၤ. အဝဲတုၤလၢအထီၣ်ဝဲဒၣ် high school အိၣ် 16 နံၣ် 17 နံၣ်ထဲန့ၣ် အဆၢကတီၢ်န့ၣ် အဝဲယဲၢ်ပ့ၤတပှဲၤဘၣ်နီၤ. အဒိၣ်ဒၣ်ဆံးဆံးဖိဘျီန့ၣ် အခိၣ်ဆူၣ်ဂ့ၤညါနီၤ. Messi န့ၣ် အခိၣ်ဆူၣ်တီၢ်ဘျီ အခိၣ်ဆူၣ်ဖးထီနီၤ. အခိၣ်ဆူၣ်လီၤတုာ်ဝဲဒၣ်လၢအဝဲန့ၣ် ဘူးထီၣ်ဝဲဒၣ်လၢအယီၤဒ့ထဲန့ၣ်တဝဲနီၤ. ဒီး Messi န့ၣ်နီၤ အနီၢ်ဆံးနာ်က့သ့ၣ်နီၤ အလီၤအဲၣ်လီၤကွံဘျီန့ၣ် အတဲဒၣ်သ့မးဘျီန့ၣ် အသမူသကိးဒီဒူၣ်နီၤ. ပှၤလူၤဝဲဒၣ် Messi ဒီဒူၣ် လီၤဆီဒၣ်တၢ်ပိာ်ခွါသ့ၣ်တဖၣ်နီၤ. ဒီးဖဲလၢ Messi ထီၣ်ဝဲဒၣ် junior high school န့ၣ်နီၤ ပိာ်ခွါဖိလၢအထီၣ် high school သ့ၣ်တဖၣ်န့ၣ်နီၤ စ့ဝံၤစါဝဲဒၣ် Messi ဒီး အဲၣ်ဒိးဝဲဒၣ်လၢ Messi ကဲထီၣ်ဝဲဒၣ်အတၢ်အဲၣ်တီန့ၣ်နီၤ အိၣ်ဝဲဒၣ်ဒီဒူၣ်. ဘၣ်ဆၣ်ဒီးနီၤ Messi တဝဲန့ၣ် အတမ့ၢ်ဝဲဒၣ်ပှၤတဂၤလၢ အပာ်အဲၣ်တီတၢ်ဒီဒူၣ်ဒီထၢကန့ၣ်ဘၣ်. အတမ့ၢ်ဒၣ် play girl တဂၤဘၣ်နီၤ. ဘၣ်ဆၣ်ဒီး အဝဲမ့ၢ်ပှၤတဂၤလၢအသးဂ့ၤဒီးရ့ဒီးပှၤခဲလၢာ်ခဲဆ့ဒ်န့ၣ်အဖီခိၣ်န့ၣ် အါစုအါဘျီန့ၣ် ပှၤထံၣ်ကမၣ်အီၤအိၣ်ဝဲဒၣ်နီၤ. ဒီးဖဲလၢ Messi တဝဲန့ၣ် ထီၣ်ဝဲဒၣ် junior high school အဆၢကတီၢ်တဝဲန့ၣ်နီၤ တဘျီန့ၣ်နီၤ ပှၤလၢအသးက့ၣ်ဝဲဒၣ်အီၤ ပှၤလၢအ jealous ဝဲဒၣ်အီၤနီၤ လၢ high school ဖဲန့ၣ်တဝဲန့ၣ် ဟးရၤလီၤဝဲဒၣ် တၢ်တမ့ၢ်တတီ တဲဝဲဒၣ်လၢ Messi တဝဲန့ၣ် မံဃုာ်ဝဲဒၣ်ပှၤပိာ်ခွါသ့ၣ်တဖၣ်ခဲလၢာ်လၢ high school နီၤ. Messi တဝဲန့ၣ် ကဲဒၣ်ကၠီၤကျီၤမုၣ်နီၤ. Messi တဝဲန့ၣ်နီၤ ဟးဒိးအခံကန့ၣ်သ့ၣ်မ့ၢ်နီၤ. ဘျီဒ်န့ၣ် ဟးတဲဝဲဒၣ်လၢ Messi မံဃုာ်ဒီးပိာ်ခွါသ့ၣ်တဖၣ် ဒီးပိာ်ခွါသ့ၣ်တဖၣ်န့ၣ် အတၢ်အဲၣ်တီအိၣ်ဝဲဒၣ်နီၤ. ဒီးအဝဲသ့ၣ်တဖၣ်န့ၣ် ပှံထီၣ်ဝဲဒၣ် Messi နီၤ. အဃိန့ၣ် တနံၤတဝဲန့ၣ် ဖဲလၢကၠိစံၣ်လီၤအဆၢကတီၢ်န့ၣ်နီၤ Messi တဝဲန့ၣ် တသ့ၣ်ညါဝဲဒၣ်တၢ်နီတမံၤဘၣ်နီၤ. ပှၤပိာ်မုၣ်နီၤ သၢဂၤလွံၢ်ဂၤတဝဲန့ၣ် ကၠိဖိပိာ်မုၣ်နီၤ အိၣ်ခိးလီၤဝဲဒၣ်အခိၣ် ဒီးန့ၣ်နီၤ မၤဒၢၣ်ဝဲဒၣ် Messi နီၤ. တုၤဒၣ်လဲာ်လၢ Messi တဝဲန့ၣ် အခိၣ်သၣ်ဃံသဲၣ်ဖးနီၤ ဒီးသူၣ်အံၣ်လီၤနီၤ အစုအခီၣ်သ့ၣ်အမဲာ်သၣ်သ့ၣ်ညိးထီၣ်ဝဲဒၣ်. ဒီးဖဲလၢအဝဲဟဲက့ၤတုၤဝဲဒၣ်လၢဟံၣ်နီၤ အမိၢ်ပၢ်ထံၣ်တဘျီဃီန့ၣ်နီၤ အမိၢ်ပၢ်ဖုးသံပျီၢ်သံဘၣ်သး ဒီးလိာ်ကွီၢ်ဝဲဒၣ်နီၤ ပှၤကၠိဖိမုၣ်လၢအမၤဒၢၣ်ဝဲဒၣ် Messi သ့ၣ်တဖၣ်နီၤ. ဒီးတၢ်ဂ့ၢ်ဝဲန့ၣ်နီၤ လၢခံန့ၣ် ပၢၢ်ထီၣ်ဝဲဒၣ်လၢ မ့ၢ်ဒၣ်တၢ်လၢ ပှၤဟးတဲကြီတၢ်လီၤ. တမ့ၢ်ဝဲဒၣ်အနီၢ်ကီၢ်ဘၣ်. Messi တဝဲန့ၣ် အတမံဃုာ်ဝဲဒၣ်ပှၤတၢ်အဲၣ်တီနီတဂၤဘၣ်. အတမံဃုာ်ဝဲဒၣ်ပိာ်ခွါသ့ၣ်တဖၣ်နီတဂၤဘၣ်. အိၣ်ဒၣ်လၢပှၤသးဟ့အီၤဒီး ပှၤ jealous အီၤဒီး ပှၤဟးတဲ ဟးဂီၤဝဲဒၣ်ဒ်န့ၣ် ဘၣ်ဆၣ်ဒီး Messi ဘၣ်တူၢ်ဘၣ်ဝဲဒၣ်တၢ်နီၤ. ဒီးဖဲလၢအဝဲ Messi အဟံၣ်ဖိဃီဖိလိာ်ကွဲဒၣ်ပှၤလၢအမၤဒၢၣ်အီၤဆၢကတီၢ်န့ၣ်နီၤ တံာ်တာ်ဝဲဒၣ်ယံာ်နီၤ. ဘၣ်မနုၤဃိလဲၣ် တၢ်လၢခိးန့ၣ်နီၤ ပှၤ chain နၤယဲၢ် chain နဘၣ်လဲၤ 3 လါဘျီ 6 လါဘျီ တမ့ၢ်လၢလဲၤသးဒ်သိးနတီထီၣ် case ဒီးဝံၤတဘျီဃီဘၣ်မ့ၢ်နီၤ. အဃိန့ၣ်နီၤ Messi တဝဲန့ၣ်နီၤ ဘူးထီၣ်ဝဲဒၣ် တလါလၢအကဘၣ်လဲၤအုၣ်ကီၤသးနီၤ testify ဝဲဒၣ်လၢဘၣ်ဃးဝဲဒၣ်လၢပှၤမၤဒၢၣ်ဝဲဒၣ်အီၤအဂ့ၢ်တဝဲန့ၣ်နီၤ. တနံၤန့ၣ် အဝဲစံၣ်လီၤဝဲဒၣ်ကၠိဝံၤအီၤဒ်န့ၣ်နီၤ အဝဲ လၢထံလံၤနိနီၤ အီၣ်တၢ်အီတၢ်ဝံၤအီၤဒ်န့ၣ်နီၤ တဲဝဲဒၣ်အမိၢ်လၢအကဟးလိာ်ကွဲဒၣ်ဒီးအသကိးသ့ၣ်တဖၣ်နီၤ. ဒီး Messi န့ၣ် အကဲဒၣ်ပှၤနၢ်လိၤတဂၤလီၤ. အဃိသတးန့ၣ် အမိၢ်တဝဲန့ၣ်နာ်န့ၢ်ဝဲဒၣ်အီၤ. အဝဲမ့ၢ်တဲလၢကလဲၤဟးလၢအသကိးဟံၣ်သ့ၣ်နီၤ ကလဲၤမံအူသကိးအသကိးသ့ၣ်န့ၣ် အမိၢ်နာ်န့ၢ်ဝဲဒၣ်အီၤ ဒီးအမိၢ်ပျဲလဲၤဝဲဒၣ်အီၤလီၤ. ဘၣ်မနုၤဃိလဲၣ် ဒ်အတဲဝဲဒၣ်အသိးဒီး ကဟဲက့ၤဝဲဒၣ်အဆၢကတီၢ်အသိးန့ၣ် အဝဲဟဲက့ၤဝဲဒၣ်လီၤနီၤ. ဒီးအတဟးမၤကြီတၢ်ဘၣ်မ့ၢ်နီၤ. အဃိန့ၣ်နီၤ တၢ်တဟါန့ၣ်မ့ၢ်ဝဲဒၣ်လါ October 1 သီ 1985 ဟါလီၤခီတဝဲနီၤ. ဒီး Messi အသကိးလၢအမံၤမ့ၢ်ဒၣ် Laura တဝဲန့ၣ် ကဟဲပိာ်စိာ်ဝဲဒၣ်လၢကါနီၤ. အဃိန့ၣ် ဖဲလၢ Laura ဟဲတုၤဝဲဒၣ်လၢဟံၣ်မဲာ်ညါ ကမ့ၢ်ဝဲဒၣ်လၢဟါလီၤခီ 5 နၣ်ရံၣ်ဖဲန့ၣ်တဝဲန့ၣ်နီၤ Messi တဝဲန့ၣ် ကိးကၠိဝဲဒၣ်အမိၢ်လၢအအိၣ်လၢတၢ်ဖီအလီၢ် ဒီးတဲဝဲဒၣ် မိၢ် ယလဲၤလံနီၤ ယလဲၤပိာ် Laura ခံနီၤ. ဘျီဒ်န့ၣ် ယကဟဲက့ၤဝဲဒၣ်လၢတၢ်ခံးမးနီၤ, တဲပၠးဝဲဒၣ်အမိၢ်ဒ်န့ၣ်တဝဲ, ဒီးတဲဝဲဒၣ်အမိၢ်ဒ်သိး I love you အကန့ၣ် ဘျီအဝဲလဲၤဝဲဒၣ်, အဝဲထီၣ်ဝဲဒၣ်လၢ Laura ကါပူၤနီၤ, ဘျီဖဲန့ၣ်ပှၤခံဂၤန့ၣ်နီၤ နီၣ်ထီၣ်ကါဒီးဟးထီၣ်ဝဲဒၣ်နီၤ. ဘၣ်ဆၣ်ဒီး Messi အမိၢ်တဝဲန့ၣ်နီၤ အိၣ်ခိးဝဲဒၣ်တုၤလၢမုၢ်ဟါလီၤလၢ 7 နၣ်ရံၣ် 8 နၣ်ရံၣ်ဘၣ်ဒ်န့ၣ် Messi တဟဲက့ၤဒံးဘၣ်. ဒီးဖဲန့ၣ်တဝဲန့ၣ်နီၤ အဝဲဆိကမိၣ်ဝဲဒၣ်လၢအသးပူၤ ဘၣ်မနုၤဃိ Messi တဟဲက့ၤဒ်လဲၣ်နီၤ, မ့ၢ်အကမံတ့ၢ်ဒီးအသကိးအကါန့ၣ်နီၤ, အတသူၣ်ကိၢ်သးဂီၤတၢ်ဒိၣ်ဒိၣ်မုၢ်မုၢ်ဒံးဘၣ်. ဘၣ်မနုၤဃိလဲၣ် တဘျီတခီၣ် Messi တဝဲန့ၣ် မံတ့ၢ်သကိးဝဲဒၣ်ဒီးအသကိးသ့ၣ်အိၣ်ဝဲဒၣ်. ဒီးအသကိးမုၣ် Laura န့ၣ်နီၤ တမ့ၢ်ဒၣ်ပှၤဂၤဘၣ်, မ့ၢ်ဒၣ်ပှၤလၢအထီၣ်ကၠိတပူၤဃီနီၤ, ဒီးအိၣ်ဘူးလိာ်သးအိၣ်ဝဲဒၣ်လၢဟံၣ်လၢကျဲတဘိဃီလီၤ. အဃိသတးန့ၣ် အမိၢ်တဝဲန့ၣ် တဘၣ်ကိၢ်ဘၣ်ဂီၤတၢ်ထဲန့ၣ်ဘၣ်. ဘၣ်ဆၣ်ဒီး Messi ဟးထီၣ်ဝံၤဝဲဒၣ် 4 နၣ်ရံၣ်နီၤ, တုၤတၢ် 4 နၣ်ရံၣ်ဝံၤအလီၢ်ခံတဝဲန့ၣ်နီၤ, Laura တဝဲန့ၣ် ကိးဝဲဒၣ် Messi အမိၢ်နီၤ, Irene အ phone တဝဲနီၤ, ကိးဝဲဒၣ် ဖဲန့ၣ်ဆၢကတီၢ်န့ၣ် ပှၤသူဝဲဒၣ်ဟံၣ် phone လီၤနီၤ, cell phone တအိၣ်ဒံးဘၣ်နီၤ, လၢ 1985 ဖဲန့ၣ်မ့ၢ်နီၤ. ဘျီဒ်န့ၣ် အသံကွၢ်ဝဲဒၣ် Messi ဟဲက့ၤတုၤလံဧါ. ဖဲန့ၣ်ဆၢကတီၢ် Irene နီၤ, Messi အမိၢ်တဲဝဲဒၣ် Laura နီၤ, ဒီးယဆိကမိၣ်လၢအဝဲန့ၣ် Messi ဟးဒီးနၤမ့ၢ်ဧါ, အတအိၣ်ဒီးနၤယၤနီၤ, ဘၣ်မနုၤဃိလၢနသံကွၢ်လၢ Messi တဟဲက့ၤလၢဟံၣ်ဒ်လဲၣ်န့ၣ် ဘၣ်မနုၤဃိနသံကွၢ်လဲၣ်မ့ၢ်နီၤ. ဘျီဖဲန့ၣ် Laura တဲဝဲဒၣ်နီၤ, မ့ၢ် Messi ဟးထီၣ်ဒီးယၤ ဒီးပလဲၤဝဲဒၣ်လၢ park ပူၤနီၤ, ဒီးဖဲလၢပလဲၤလၢ park ပူၤအဆၢကတီၢ်တဝဲန့ၣ်နီၤ, Messi ထံၣ်ဝဲဒၣ် ထံၣ်ကၠိဝဲဒၣ်ပှၤပိာ်ခွါခံဂၤသၢဂၤနီၤ, လၢအဝဲန့ၣ် အနီၣ်ဝဲဒၣ်ကါဘျုးဘျုးနီၤ. ဖဲန့ၣ် Messi တဲဝဲဒၣ်လၢအသ့ၣ်ညါဝဲဒၣ်ပှၤသ့ၣ်တဖၣ်န့ၣ် ဒီးအကလဲၤတဲသကိးဝဲဒၣ်တၢ်နီၤ. ဒီးဖဲလၢ Messi လဲၤတဲသကိးတၢ်လၢအဝဲန့ၣ် ပှၤပိာ်ခွါခံဂၤသၢဂၤဆၢကတီၢ်န့ၣ် Laura တဲဒၣ်သးကွၢ်လီၤဝဲဒၣ် သးကါန့ၣ်နီၤ အသိဘူးကလၢာ်အဃိန့ၣ် သးတဲဝဲဒၣ် Messi သးကလဲၤဘိလီၤကါသိဒီးသးကဟဲက့ၤကဒါက့ၤ. ဒီးအဝဲလဲၤဘိလီၤဝဲဒၣ်ကါသိ, ဒီးဖဲလၢဟဲက့ၤဆၢကတီၢ်န့ၣ် အတထံၣ်လၢၤဝဲဒၣ် Messi ဘၣ်. ဒီးဟးဃုဝဲဒၣ် Messi လၢ park ပူၤဒၣ်ဝဲ, ဒီးခီဖျိလၢအတထံၣ်ဝဲဒၣ် Messi ဘၣ်အဃိန့ၣ်နီၤ ဆိကမိၣ်ဝဲဒၣ်လၢဘၣ်သ့ၣ်သ့ၣ် Messi ဟဲက့ၤတုၤလၢဟံၣ်အဃိန့ၣ် ကိးသံကွၢ်ဝဲဒၣ်အမိၢ်နီၤ. ဒီးဖဲန့ၣ်ဆၢကတီၢ်န့ၣ် Messi အမိၢ်တဝဲတဲပျးဒၣ် အဝဲန့ၣ် Laura လၢ Messi တဟဲက့ၤလၢဟံၣ်ဘၣ်နီၤ, ဒီးကိးဝဲဒၣ်အသကိးလၢအဂၤသ့ၣ်တဖၣ် phone ဒီးသံကွၢ်ဝဲဒၣ်နီၤ, မ့ၢ် Messi တဝဲန့ၣ် အိၣ်လၢအဝဲသ့ၣ်အဟံၣ်ဧါဒ်န့ၣ်မ့ၢ်နီၤ, ကယဲၢ်လၢအဝဲန့ၣ်အသကိးသ့ၣ်တဖၣ်နီၤ. ဘၣ်ဆၣ်ဒီးပှၤသ့ၣ်တဖၣ်တဲဒၣ်လၢနီၤ Messi တဝဲန့ၣ် တအိၣ်ဝဲဒၣ်လၢအဟံၣ်ဘၣ်. ဒီးဖဲန့ၣ်ဆၢကတီၢ် Messi အမိၢ်တဝဲန့ၣ်နီၤ ကိၢ်တၢ်ဂီၤတၢ်နီၤ, အိၣ်ခိးဝဲဒၣ်ဆူမဲာ်ညါ 1 နၣ်ရံၣ် 2 နၣ်ရံၣ်ဒီး တုၤလၢ Messi တဟဲက့ၤဘၣ်ဒ်န့ၣ်နီၤ အဝဲသ့ၣ်ကိးဝဲဒၣ်ပလံး ဒီးတဲပျးဝဲဒၣ်ပလံးလၢ Messi ဟးလီၤမၢ်တဝဲ. ဘၣ်ဆၣ်ဒီး ပလံးအီၤဒ်န့ၣ်နီၤ တဲဝဲဒၣ်လၢ တၢ်လၢပှၤသးစၢ်န့ၣ် ညီနုၢ်ကန့ၣ်လီၤမ့ၢ်နီၤ, ဟးလၢအသမူသကိးအဟံၣ်ဧါနီၤ, ဟးလိာ်ကွဲဒီး အသကိးလၢ park ပူၤဧါ လၢပှၢ်ပူၤဧါကန့ၣ် တဘျီခီန့ၣ် ဟဲက့ၤပၢၢ်ထီၣ်လီၤလီၢ်ခံတနံၤနီၤ. အဃိသတးန့ၣ် ပလံးတဝဲန့ၣ်နီၤ တမၤဝဲဒၣ်တၢ်နီတမံၤဘၣ်. ဘၣ်ဆၣ်ဒီးလီၢ်ခံတနံၤတဝဲနီၤ တုၤလၢ Messi တဟဲက့ၤပၢၢ်ထီၣ်အနံၤန့ၣ်နီၤ ပှၤဟးဃုဝဲဒၣ် Messi နီၤ. ဖဲန့ၣ်န့ၣ် Messi အမိၢ်တဝဲန့ၣ် report ထီၣ်ဝဲဒၣ်လၢ Messi ဟးလီၤမၢ်ဝဲဒၣ်နီၤ. ဒီး ဖဲလၢအဝဲန့ၣ် Messi အသကိးသ့ၣ်တဖၣ်နၢ်ဟူဝဲဒၣ်လၢအလီၤမၢ်န့ၣ် အသူၣ်ကိၢ်သးဂီၤတၢ်, လီၤဆီဒၣ်တၢ်အသကိးမုၣ်လၢအမံၤမ့ၢ်ဒၣ် Karen နီၤ, Karen တဝဲန့ၣ်နီၤ ဘၣ်ကိၢ်ဘၣ်ဂီၤတၢ်လၢ Messi အဂီၢ်နီၤ. ဘျီဒ်န့ၣ်နီၤ ဟဲဝဲဒၣ်လၢ Messi အမိၢ်အအိၣ်ဒီးအဝဲန့ၣ် တဲဝဲဒၣ် Messi အမိၢ်မ့ၢ်နီၤ ယကဟဲမံအိၣ်သကိးနၤနီၤ, ဘၣ်မနုၤဃိလဲၣ် ဘၣ်ယိၣ်တၢ်လၢ Messi ဟးလီၤမၢ်ကအံၤဒီး နသူၣ်ကိၢ်သးဂီၤတၢ်နီၤ, အဃိန့ၣ် ဒ်သိးလၢကမၤမုာ်ထီၣ်နသးအဂီၢ်နီၤ. ဒီးအဝဲဟဲမံဝဲဒၣ်လၢ Messi အဒၢခါတဝဲနီၤ, ဘျီကတိၤမုာ်ထီၣ်ဝဲဒၣ် Messi အမိၢ်အသးဒ်န့ၣ်သ့ၣ်တဖၣ်တဝဲနီၤ. ဒီး ဖဲန့ၣ်န့ၣ်နီၤ လၢ 2 သီ 3 သီအတီၢ်ပူၤန့ၣ်နီၤ ပှၤဃုဝဲဒၣ် Messi တဘၣ်ဘၣ်နီၤ. ဘၣ်ဆၣ်ဒီးနီၤ တနံၤတဝဲန့ၣ်နီၤ မ့ၢ်ဝဲဒၣ်ဖဲလၢလါ October 4 သီနီၤ 1989 ဖဲန့ၣ်တဝဲနီၤ ကဲဒၣ်လၢ Messi ဟးလီၤမၢ်ဝံၤ 4 သီ 3 သီဖဲန့ၣ်တဝဲန့ၣ်နီၤ ပှၤလၢ hike ဝဲဒၣ်နီၤ စံးတၢ်န့ၣ် ပှၤလၢဟးထီၣ်ကစၢၢ်လီၤကဒိဟးပၠီၣ်ဒိကန့ၣ်မ့ၢ်နီၤ hiker သ့ၣ်တဖၣ်န့ၣ် အဝဲသ့ၣ်လဲၤနုာ်လီၤဝဲဒၣ်လၢ Angeles National Forest ဖဲန့ၣ်တဝဲ လၢအအိၣ်ဝဲဒၣ်လၢတယံၤတဘူဒီး Messi သ့ၣ်အိၣ်ဝဲဒၣ်ဝ့ၢ်ဖဲန့ၣ်တဝဲန့ၣ်နီၤ. ဖဲလၢအဝဲသ့ၣ်လဲၤထီၣ်ဝဲဒၣ်ဘျီဒ်န့ၣ်နီၤ အိၣ်ဝဲဒၣ်ဒီးထံကျိယွၤလီၤနီၤ ထံဖိကျိကန့ၣ်မ့ၢ်နီၤ stream တဝဲလၢအမံၤမ့ၢ်ဒၣ် Big Tujunga နီၤ ဖဲန့ၣ်န့ၣ်နီၤ အဝဲသ့ၣ်ထံၣ်ဝဲဒၣ် Messi တဝဲန့ၣ်နီၤ အခိၣ်သၣ်ဃံနီၤ အိၣ်ကျၢၢ်လီၤလးဝဲဒၣ်လၢထံကျါနီၤ စံးတၢ်န့ၣ် အခိၣ်သၣ်ဃံ အိၣ်ဝဲဒၣ်လၢထံကျါတဝဲ ဘျီဒ်န့ၣ် လၢ Messi အလိၤန့ၣ်နီၤ အိၣ်ဝဲဒၣ်ဒီးသ့ၣ်ခူကျိးနီၤ ကိးဝဲဒၣ်အပီး 100 နီၤ 45 ကံလိထဲန့ၣ်နီၤ တကျိးအိၣ်ဝဲဒၣ်လၢ Messi အလိၤ ဒီး Messi တဝဲန့ၣ်နီၤ အသံနီၤ အသံဝဲဒၣ်လၢထံကျိပူၤလီၤဂာ်လၢအလီၤအူသံနီၤ ထံအီၤဒ်န့ၣ်တထီဘၣ် ထံန့ၣ်ကိးဒၣ်ဃုလဲမးလီၤ. ဘၣ်ဆၣ်ဒီးလီၤဂာ်လၢအမဲာ်သၣ်တဝဲနီၤ အိၣ်ဝဲဒၣ်လၢထံကျါအနါဒ့နီၤ လီၤဂာ်လၢပှၤဆီၣ်လီၤဝဲဒၣ်လၢအဖီခိၣ်န့ၣ် အိၣ်ဝဲဒၣ်ဒီးသ့ၣ်ကျီၢ်မ့ၢ်နီၤ. အဃိသတးန့ၣ်နီၤ ဘၣ်တၢ် report ထီၣ်ဝဲဒၣ်လၢပလံးတဝဲနီၤ. ဒီးပလံးတဝဲန့ၣ်လဲၤဝဲဒၣ်ဒီးလဲၤကွၢ်ဝဲဒၣ်နီၤ. ဖဲန့ၣ်ထံၣ်ဝဲဒၣ်လၢ Messi တဝဲန့ၣ်နီၤ အမဲာ်သၣ်လိၤန့ၣ်နီၤ ဒ်သိးလီၤဂာ်လၢပှၤဝးအမဲာ်သၣ်သ့ၣ်မ့ၢ်ဂ့ၤနီၤ ဒီးအဘၣ်ဒိဘၣ်ထံးဝဲဒၣ်အလီၢ်သ့ၣ်အိၣ်နီၤ အမဲာ်သၣ်လုၢ်ထီၣ်လၤထီၣ်ဝဲဒၣ် ဒီးအခိၣ်ဆူၣ်နီၤ အခိၣ်ဆူၣ်လီၤအဲၣ်လီၤကွံန့ၣ် အခိၣ်ဆူၣ်ဖးထီယၤနီၤ ဘၣ်တၢ်တံာ်ဝံၤအသး ဘၣ်တၢ်န့ၣ်ထဲးကွံာ်အသးတပဲတပဲနီၤ. ဘျီတကးဒံးဘၣ်န့ၣ်နီၤ လၢအဝဲန့ၣ် Messi သံဝဲဒၣ်အလီၢ်ကပၤန့ၣ်နီၤ အိၣ်ဝဲဒၣ်ဒီး အဝဲန့ၣ် ဘံယၤဒၢဧါ ဘျီဒ်န့ၣ် မီၣ်ထူကုၢ်အကန့ၣ်သ့ၣ်တဖၣ်နီၤ. ဘျီဖဲန့ၣ်န့ၣ် ပလံးတဝဲန့ၣ် စံးကွၢ်ဝဲဒၣ်တၢ်သ့ၣ်တဖၣ်န့ၣ် ဘၣ်ဆၣ်ဒီးလၢဖဲန့ၣ်ဆၢကတီၢ်န့ၣ် DNA သ့ၣ်မတၤသ့ၣ်န့ၣ် တအိၣ်ဒံးဘၣ်မ့ၢ်နီၤ. ပှၤစံးကွၢ်လၢ DNA သ့ၣ်န့ၣ် အပတီၢ်တထီဒံးဝဲဒၣ်ထဲန့ၣ်ဘၣ်အဃိန့ၣ် လၢမီၣ်ထူသ့ၣ်န့ၣ် မတၤအီဝဲလဲၣ် ဘံယၤသ့ၣ်န့ၣ် မတၤအီဝဲလဲၣ်န့ၣ်နီၤ ပလံးတဝဲန့ၣ် စံးကွၢ်ဝဲဒၣ်ဘၣ်ဘၣ်. အဃိန့ၣ် ဖဲလၢ Laura တဝဲတဲပၠးဝဲဒၣ် Messi အမိၢ်လၢနီၤ Messi တဝဲလဲၤကတိၤသကိးတၢ်ဒီးပှၤပိာ်ခွါခံဂၤသၢဂၤန့ၣ်မ့ၢ်ဧါနီၤ. ဒီးတဲဝဲဒၣ်ပိာ်စၢ်န့ၣ် လီၤဂာ်ဝဲဒၣ်လၢ ပှၤပိာ်ခွါခံဂၤသၢဂၤန့ၣ်နီၤ မ့ၢ်ဝဲဒၣ်ဒ်သိးပှၤပ့ၣ်လံာ်ပ့ၣ်ကးကန့ၣ်စ့ၢ်မ့ၢ်ဧါ နးလ့ကန့ၣ်သ့ၣ်ဧါနီၤ. ဘျီဖဲန့ၣ် ပလံးဆိကမိၣ်ဝဲဒၣ်လၢကဘၣ်မ့ၢ်ဝဲဒၣ်လၢပှၤပိာ်ခွါသ့ၣ်တဖၣ်န့ၣ်နီၤ မၤသံဝဲဒၣ် Messi တဝဲနီၤ. ဖဲန့ၣ်န့ၣ်နီၤ Messi အမိၢ်နီၤ ဒီးအဟံၣ်ဖိဃီဖိသ့ၣ်တဖၣ်န့ၣ် သူၣ်အုးသးအုးညါနီၤ. Messi န့ၣ် အဒီပုၢ်ဝဲၢ်ပိာ်ခွါအိၣ်ဝဲဒၣ် လွံၢ်ဂၤဒီးအဝဲအပိာ်မုၣ်တဂၤနီၤ. ဖဲန့ၣ်န့ၣ်နီၤ အမိၢ်ပၢ်တဝဲန့ၣ် ဘၣ်တၢ်ဝဲန့ၣ် ခူၣ်လီၤက့ၤဝဲဒၣ်အီၤနီၤ. ဖဲန့ၣ်ဆၢကတီၢ်န့ၣ် Messi အသကိး Laura သ့ၣ် Karen သ့ၣ်န့ၣ်နီၤ ဟဲဝဲဒၣ်ဒီးဟ့ၣ်ဝဲဒၣ်ဒ်သိးတိၢ်မၤဘူၣ်ဒၢလၢ Messi အမိၢ်နီၤ စ့တဂၤ 20 စ့ ဘျီတကးဒံးဘၣ်န့ၣ်နီၤ အဝဲသ့ၣ်လဲၤလၢ Messi အသွၣ်ခိၣ်နီၤ ဘျီလဲၤဝဲဒၣ်လၢ Messi သံအလီၢ်သ့ၣ်မ့ၢ်ဂ့ၤနီၤ ဒီးပာ်ဖျါထီၣ်ဝဲဒၣ်တၢ်သးအုးသ့ၣ်တဖၣ်နီၤ. ဒီးပလံးသ့ၣ်တဖၣ်န့ၣ်နီၤ ဟးဃုဝဲဒၣ်တၢ်ဂ့ၢ်တၢ်ကျိၤလၢ ဘၣ်မနုၤဃိလၢ Messi သံလဲၣ်နီၤ မ့ၢ်တၢ်မၤသံအီၤအကဲထီၣ်ဒ်လဲၣ် မတၤမၤသံလဲၣ် ဒ်န့ၣ်သ့ၣ်တဖၣ်မ့ၢ်နီၤ ပလံးဟးဃုဝဲဒၣ်နီၤ. ဘၣ်ဆၣ်ဒီးပလံးတဝဲန့ၣ် တထံၣ်န့ၢ်ဝဲဒၣ်တၢ်အုၣ်ကီၤနီတမံၤလၢ မ့ၢ်မတၤမၤသံဝဲဒၣ် Messi လဲၣ်န့ၣ်နီၤ အဝဲသ့ၣ်တသ့ၣ်ညါဝဲဒၣ်ဘၣ် ဒီးလူၤဝဲဒၣ်န့ၣ်နီၤ တန့ၢ်ဘၣ်ဒီးလီၤဂာ်လၢ case တဝဲန့ၣ် cold နီၤ ဒ်သိးအဝဲန့ၣ် ကျဲကတၢၢ်ကန့ၣ်စ့ၢ်မ့ၢ်နီၤ ကစဲးလူၤဝဲဒၣ်လၢမတၤမၤသံဝဲဒၣ် Messi လဲၣ်န့ၣ် ပလံးတဝဲန့ၣ်နီၤ ဃုဝဲဒၣ်ကျဲတဘၣ်ဘၣ်နီၤ. Messi တၢ်ဂ့ၢ်တဝဲန့ၣ်နီၤ ပတုာ်သးကန့ၣ်နီၤ စံးတၢ်န့ၣ် ပလံးဃုဝဲဒၣ်တၢ်ဂ့ၢ်တၢ်ကျိၤတဘၣ်ဘၣ်န့ၣ် ကအိၣ်ဝဲဒၣ် 3 နံၣ်ညါ 3 နံၣ်ညါနီၤ. ဘၣ်ဆၣ်ဒီးနီၤ တနံၤန့ၣ်နီၤ မ့ၢ်ဝဲဒၣ်ဖဲလၢလါ July 26 သီ 1988 Messi သံဝံၤ 3 နံၣ်ဝံၤအလီၢ်ခံတဝဲန့ၣ်နီၤ သးစၢ်မုၣ်လၢအထီၣ်ကၠိတပူၤဃီဒီး Messi လၢအမံၤမ့ၢ်ဒၣ် Eva တဝဲန့ၣ်နီၤ အဝဲတဲပၠးထီၣ်ဝဲဒၣ်တၢ်ဂ့ၢ်တၢ်ကျိၤ လဲၤဝဲဒၣ်လၢပလံးအိၣ်ဒီးန့ၣ် တဲပၠးဝဲဒၣ်ပလံးလၢနီၤ မုၢ်တနံၤလၢတၢ်ကဲထီၣ်ဝဲဒၣ်ဒီး Messi န့ၣ် အဝဲထံၣ်ထွဲဝဲဒၣ် ဒီးအဝဲအိၣ်ဝဲဒၣ်ဖဲန့ၣ်ဒီးအထံၣ်ဝဲဒၣ်တၢ်မၤသးခဲလၢာ်ခဲဆ့နီၤ. ဒီးဖဲန့ၣ်န့ၣ်နီၤ တၢ်ခဲလၢာ်ခဲဆ့တဝဲန့ၣ် ဟဲပၢၢ်ထီၣ်က့ၤဝဲဒၣ်နီၤ. ဒီးတၢ်မၤသးသ့ၣ်တဖၣ်န့ၣ်မ့ၢ်ဝဲဒၣ်ဒ်အံၤဒီပုၢ်ဝဲၢ်နီၤ Messi ဒီး Karen န့ၣ်နီၤ ကဲဝဲဒၣ် best friend နီၤ လၢအဖိသၣ်လံၤနီၤ လၢအသးနံၣ်အိၣ်ဝဲဒၣ် 8 နံၣ်လံၤလံၤန့ၣ်နီၤ အဝဲသ့ၣ်ခံဂၤန့ၣ်နီၤ ရ့လိာ်ဝဲဒၣ်သးနီၤ. ဒီးကဲဘူးလီၤနီၤ best friend မ့ၢ်နီၤ လဲၤအိၣ်ကိးလိာ်သးနီၤ Messi လဲၤမံလၢ Karen အဟံၣ် Karen ဟဲမံအိၣ်သကိး Messi နီၤ လဲၤသကိးက့ၤသကိးကန့ၣ်ဒၣ်ဝဲနီၤ. ဘၣ်ဆၣ်ဒီးနီၤ တုၤမ့ၢ်လၢ Messi ဒိၣ်ထီၣ်ဝဲဒၣ်န့ၣ်နီၤ Messi န့ၣ်ဒိၣ်တၢ်ဂ့ၤနီၤ အမဲာ်သးန့ၣ်လီၤအဲၣ်လီၤကွံ အခိၣ်ဆူၣ်နီၤ လၢအဘီကတြ့ၣ်ဝဲန့ၣ်နီၤ ဖးထီတီၢ်ယုၢ်ကလာ်နီၤ. ဘျီန့ၣ် Messi တဝဲန့ၣ်နီၤ ပှၤစံးဝံစါအီၤအါ ပှၤစဲးအီၤအါ ပှၤအဲၣ်ဘၣ်အီၤနီၤ ဒ်သိးပှၤတနီၤနီၤန့ၣ် ပှၤစဲးအီၤကန့ၣ် ပှၤရ့အီၤမုာ် ပှၤဝဲန့ၣ် တဲတၢ်ဒီးအီၤမုာ်မ့ၢ်နီၤ ဒ်သိးနမ့ၢ်ထီၣ်ကၠိန့ၣ် နသ့ၣ်ညါမ့ၢ်ဧါ ပှၤအိၣ်တနီၤလၢ popular လၢတီၢ်ပူၤန့ၣ်နီၤ ပှၤစဲးအီၤအါမးကန့ၣ်စ့ၢ်မ့ၢ်နီၤ. Messi န့ၣ် အဝဲဒိၣ်ထီၣ်ဒီးအဒိၣ်တၢ်ဂ့ၤဒိၣ်ထီၣ်ကန့ၣ် ပှၤလူၤအီၤဒီဒူၣ်နီၤ. မ့မ့ၢ်ဒၣ် Karen တခီဒ်န့ၣ်နီၤ အဝဲဒိၣ်ထီၣ်န့ၣ်နီၤ တူၢ်ဘၣ်ဝဲဒၣ်လၢအဒိၣ်တၢ်တဂ့ၤဝဲဒၣ်ထဲသိး Messi ဘၣ်, ဒီးတူၢ်ဘၣ်ဝဲဒၣ်လၢပှၤတစဲးဝဲဒၣ်အီၤဘၣ်နီၤ. ဒီးအထံၣ်ဝဲဒၣ်လၢ Messi တဝဲန့ၣ်နီၤ ပှၤလူၤအီၤပှၤစဲးအီၤကန့ၣ်န့ၣ်နီၤ Karen တဝဲန့ၣ်နီၤ အ jealous ဝဲဒၣ်နီၤ လၢအသးကံၢ်ပူၤန့ၣ် jealous ခူသူၣ်ဝဲဒၣ်နီၤ. အဃိသတးန့ၣ်နီၤ အဝဲတအဲၣ်ဒိးရ့ဝဲဒၣ် Messi လၢၤဘၣ်နီၤ. အဝဲမ့ၢ်ဟးပိာ်ဝဲဒၣ် Messi အခံန့ၣ်နီၤ Messi တဝဲန့ၣ် အမံၤကပီၤသးကပီၤမးမးလီၤ. မ့မ့ၢ်အဝဲန့ၣ်နီၤ လီၤဂာ်လၢဘၣ်အိၣ်ဝဲဒၣ်လၢ Messi အကဒုနီၤ. စံးတၢ်န့ၣ်ဒီး ပှၤတထံၣ်ပှၤတခဲက့ၤဆိထဲန့ၣ်ဘၣ်နီၤ. Messi တဝဲန့ၣ်နီၤ ဖိသၣ်ခွါစဲးအီၤနီၤ ပှၤလၢအဂၤဒီးရ့အီၤမုာ်ကန့ၣ်စ့ၢ် လၢတၢ်န့ၣ်အဃိန့ၣ်နီၤ တုၤဃီၤဝဲဒၣ်လၢ အဝဲသ့ၣ်ကထီၣ်ဝဲဒၣ် high school ဖဲန့ၣ်န့ၣ်နီၤ Missy ဒီး Karen တဝဲန့ၣ် အဝဲသ့ၣ်တဘူးလိာ်သးလၢၤဘၣ်နီၤ, အဝဲန့ၣ်တကဲလၢ best friend ဘၣ်နီၤ, အဝဲသ့ၣ်အိၣ်လီၤအိၣ်ဒါလီၤလၢကွၢ်လိာ်သးတဂၤတဘျီတဂၤတဘျီကန့ၣ်လီၤ. ဒီး Missy တဝဲန့ၣ် တနၢ်ပၢၢ်ဝဲဒၣ်လၢဘၣ်မနုၤဃိလၢ Karen တဝဲန့ၣ် တစဲးအီၤလၢၤဘၣ်န့ၣ် အဝဲတနၢ်ပၢၢ်ဝဲဒၣ်ဘၣ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ ဖဲလၢ Missy ထီၣ်ဝဲဒၣ် high school ဆၢကတီၢ်န့ၣ် အဝဲပာ်တီဝဲဒၣ် ပိာ်ခွါဖိတဂၤနီၤ လၢအမံၤမ့ၢ်ဒၣ် Randy တဝဲနီၤ. ဘၣ်ဆၣ်ဒီး Randy န့ၣ် အကဲဒၣ် party boy နီၤ, party ဒီယုၢ်လီၤ. အဃိသတးန့ၣ် Missy တဝဲန့ၣ် တစဲးဝဲဒၣ် Randy ဘၣ်အဃိန့ၣ် ပာ်တီန့ၢ်ဝဲဒၣ်တလါဖဲန့ၣ်အီၤန့ၣ် အဝဲသ့ၣ်ခံဂၤလီၤဖးလိာ်ဝဲဒၣ်သးနီၤ. ဒီးဖဲလၢ အဝဲန့ၣ် Missy ပာ်တ့ၢ်ဝဲဒၣ် Randy အီၤန့ၣ် Randy န့ၣ် လဲၤပာ်တီကဒီးဝဲဒၣ်လၢ Missy အသကိးမုၣ်လီၢ်လံၤလၢအကဲဝဲဒၣ် Karen တဝဲနီၤ. ဒီး ဖဲန့ၣ်အဆၢကတီၢ်န့ၣ်နီၤ Karen တဝဲန့ၣ် အကွၢ်ဝဲဒၣ် Missy တမုာ်နီတစဲးဘၣ်, Missy တမၤကမၣ်အီၤဒၣ်လဲာ်. အဃိသတးန့ၣ်နီၤ တဘျီန့ၣ်လၢ Missy တဝဲန့ၣ်နီၤ ပှၤကၠိဖိပိာ်မုၣ်သ့ၣ်တဖၣ်မၤဒၢၣ်အီၤန့ၣ်နီၤ လၢအတဲဝဲဒၣ်လၢအဟးမံဃုာ်ဒီးအတဲာ်တီမ့ၢ်ဧါနီၤ, အဟးမံဃုာ်ဒီးပှၤပိာ်ခွါဒ်သ့ၣ်တဖၣ်မ့ၢ်နီၤ, ပှၤလၢအစးထီၣ်ဝဲဒၣ် ဟးတဲကြီတၢ်နီၤ, စးထီၣ်ဝဲဒၣ်တဲတၢ်ဂ့ၢ်လၢ Missy ဟးမံဒီးပှၤပိာ်ခွါဒီဒူၣ်န့ၣ် မ့ၢ်ဝဲဒၣ် Karen လီၤ. Karen တဝဲန့ၣ်နီၤ ဟးတဲဝဲဒၣ်လၢကၠိလၢ Missy န့ၣ်နီၤ အကၠီၤလံကၠီၤကျီၤမးနီၤ, ပှၤန့ၣ်န့ၣ်နီၤ အလူၤဘၣ်ပိာ်ခွါအလူၤဖးနီၤ, ဆူၣ်မးနီၤ, အမံဒီးပိာ်ခွါကိးဂၤဒီး ပှၤပိာ်ခွါလၢ high school သ့ၣ်တဖၣ်အံၤန့ၣ်နီၤ Missy တမံဃုာ်ဘၣ်န့ၣ် တအိၣ်နီတဂၤဘၣ်နီၤ, တဲဝဲဒၣ်ကန့ၣ် ဒီးပှၤပိာ်ခွါသ့ၣ်တဖၣ်လၢအကိးထီၣ်ဝဲဒၣ်အမံၤအကျါန့ၣ် ပှၤသ့ၣ်န့ၣ်အတဲာ်တီအိၣ်နီၤ, ဒီး Missy တမံဃုာ်ဝဲဒၣ်ပှၤသ့ၣ်တဖၣ်ဘၣ်, တမ့ၢ်ဝဲဒၣ်နီၢ်ကီၢ်ဘၣ်, ဘၣ်ဆၣ်ဒီး Karen jealous ဝဲဒၣ် Missy အဃိန့ၣ်နီၤ ဟးတဲဝဲဒၣ်ကန့ၣ်မ့ၢ်ဧါနီၤ. လၢတၢ်န့ၣ်အဃိန့ၣ် Missy တဝဲန့ၣ် ဘၣ်တၢ်မၤဒၢၣ်အီၤဘျီမ့ၢ်ဧါ, နာ်က့လၢခံန့ၣ်နီၤ ပှၤလၢအမၤဒၢၣ်တၢ်သ့ၣ်တဖၣ်သ့ၣ်သ့ၣ်ညါဝဲဒၣ်လၢ Missy တမံဃုာ်ဝဲဒၣ်ဒီး အတဲာ်တီသ့ၣ်ဘၣ်နီၤ, Missy တဟးမံဃုာ်ပှၤညီနီတဂၤဘၣ်. ဒီး တဘျီန့ၣ်နီၤ ဖဲလၢ Missy တဝဲန့ၣ်နီၤ လဲၤဝဲဒၣ်လၢ house party မ့ၢ်နီၤ, ဒ်သိးအဝဲန့ၣ် ပှၤထီၣ် high school ပှၤသးစၢ်မၤဝဲဒၣ် party ကန့ၣ်ဒီး အဝဲလဲၤဝဲဒၣ်ဖဲန့ၣ်န့ၣ်နီၤ တိကီၢ်လိာ်ဝဲဒၣ်သးလၢ Randy နီၤ, ဒ်သိးပှၤအိၣ်ဒီဒူၣ်က့ၤနာ်က့သ့ၣ်န့ၣ်နီၤ Randy အိၣ်စ့ၢ်ကီးဒၣ်လၢ party နီၤ. ဘျီ Missy န့ၣ် အဝဲအနီၢ်ဆံးဆံးဖိမ့ၢ်ဧါနီၤ, Randy တဝဲန့ၣ်နီၤ ဆ့ၣ်နီၤဝဲဒၣ်လၢခါဆ့ၣ်နီၤလိၤ အထံၣ်ဝဲဒၣ်လၢ Missy ဟဲဝဲဒ်န့ၣ်နီၤ ယူဃီၤဝဲဒၣ် Missy တဝဲနီၤ, ဘျီဒ်န့ၣ် ဖီၣ်ကၠီၣ်ဃီဝဲ ကၠီၣ်ထီၣ်ဝဲဒၣ်ကန့ၣ်န့ၣ် ပာ်ဆ့ၣ်နီၤဝဲဒၣ်လၢအကံၣ်ဒူၣ်လိၤကန့ၣ်မ့ၢ်နီၤ. ဘျီ Missy တဝဲန့ၣ်နီၤ ဂဲၤဆၢထၢၣ်ဘျီန့ၣ် Missy တဲဝဲဒၣ် Randy နီၤ တမ့ၢ်လၢယကဟဲက့ၤကဒါလၢနအိၣ်လၢၤဘၣ်မ့ၢ်နီၤ, ပတၢ်ဂ့ၢ်န့ၣ်ဝံၤန့ၣ်ဝံၤလံနီၤ, အဃိသတးန့ၣ် တဘၣ်လၢမၤၡိးယၤတဂ့ၤနီၤ, အဝဲတဲဝဲဒၣ် Randy ကန့ၣ်နီၤ. ဘျီ Missy န့ၣ် တဲပျးဝဲဒၣ် Karen မ့ၢ်နီၤ, Randy တဝဲန့ၣ်နီၤ အစ့တဂ့ၤဘၣ်နီၤ, အကဲဝဲဒၣ်ပှၤပိာ်ခွါကၠံတဂၤမ့ၢ်နီၤ, အဃိန့ၣ် နကြၢးပာ်တ့ၢ်ဝဲဒၣ်အီၤ. ဘၣ်မနုၤဃိလဲၣ် Missy န့ၣ်နီၤ အသးအိၣ်ဒံးဝဲဒၣ်အသကိးမုၣ် Karen လၢအရ့ဘၣ်ဝဲဒၣ်လၢအဖိသၣ်လံၤအဃိန့ၣ် ဆိကမိၣ်ဝဲဒၣ်လၢအသးပူၤန့ၣ် အဟ့ၣ်ပလီၢ်ဝဲဒၣ် Karen ကန့ၣ်လၢတၢ်သူၣ်အိၣ်သးအိၣ်လီၤ. ဘၣ်ဆၣ်ဒီး Karen အီၤဒ်န့ၣ်နီၤ တုၤမ့ၢ်အထံၣ်ဝဲဒၣ်လၢ Randy တဝဲန့ၣ် အသးအိၣ်ဒံးဝဲဒၣ် Missy နီၤ, ဘျီဒ်န့ၣ် အဝဲသးက့ၣ်ပာ်စၢၤဝဲဒၣ်လၢ Missy လံန့ၣ်နီၤ, အဝဲတၢ်သးက့ၣ်ဒီးတၢ်သးဒိၣ်န့ၣ်နီၤ ဒိၣ်ထီၣ်ဝဲဒၣ်. တုၤဒၣ်လဲာ်လၢတၢ်ကဲထီၣ်သးဒ်န့ၣ်ဝံၤ အသီ 10 ထဲန့ၣ်န့ၣ်နီၤ, ဖဲလၢ Missy လဲၤဟးဝဲဒၣ်လၢဖးပူၤတနံၤန့ၣ် Karen န့ၣ် သ့ၣ်ညါဝဲဒၣ်ဒီးလဲၤဝဲဒၣ်လၢဖးပူၤ ဒီးဃုအ့ၣ်လိာ်ဝဲဒၣ် Missy နီၤ, တဲဝဲဒၣ်လၢ ဆိၣ်ဝဲဒၣ်အီၤနီၤ, တဲဒၣ်လၢနကဲဃဲသဲမုၣ်ကၠီၤကျီၤမုၣ် နဟးမံဃုာ်ဒီးပှၤပိာ်ခွါနီၤ, နနီၢ်ဖိတပဲၢ်န့ၣ်နီၤ နဟးအီလီၤနခီၣ်ကန့ၣ်သ့ၣ်လီၤ. ဘျီန့ၣ်နီၤ ဒဲဝဲဒၣ် Missy အမဲာ်သး ဘျီန့ၣ် ယူဝဲဒၣ်ခိၣ်ဆူၣ်တဝဲနီၤ. ဘၣ်ဆၣ်ဒီးပှၤအိၣ်ဝဲဒၣ်အဂၤအဃိန့ၣ်နီၤ ပှၤဟဲတြီဝဲဒၣ်အဝဲသ့ၣ်နီၤ. ဒီး အ့ၣ်လိာ်သးဖဲန့ၣ်တဘျီဝံၤအီၤဒ်န့ၣ်နီၤ Missy တဝဲန့ၣ်နီၤ ဆိကမိၣ်ဝဲဒၣ်လၢတဘျီညါအံၤဒ်န့ၣ်နီၤ အဒီသကိးဒီး Karen တသ့လၢၤဘၣ်နီၤ, ခီဖျိလၢ Karen တဝဲန့ၣ်နီၤ လီၤဂာ်လၢအသးဟ့ဝဲဒၣ် Missy ဖးဒိၣ်ညါ. ဘၣ်ဆၣ်ဒီးအိၣ်ဝဲဒၣ်တသီခံသီဝံၤန့ၣ်နီၤ Karen တဝဲန့ၣ် ဟဲဃ့ကညးဝဲဒၣ် Missy တဝဲ တဲဒၣ်လၢအၢနီၤ သးပ့ၤနီၣ်ကွံာ်တၢ်လၢအပူၤကွံာ်နီၤ, တၢ်လၢအကဲထီၣ်သ့ၣ်တဖၣ်နီၤ ပကဲဝဲဒၣ်ဒီသကိးဒီးနီၤ ပကပာ်လိာ်သးလၢသမူသကိးလီၤမ့ၢ်နီၤ, စးထီၣ်လၢမုၢ်တနံၤဆူညါန့ၣ် ပကရ့လိာ်သးဒ်သိး best friend လီၤနီၤ. ဘျီ Missy န့ၣ် အသးခုဝဲညါနီၤ, ဆိကမိၣ်ဝဲဒၣ်လၢအီၤနီၤ အဝဲန့ၣ် Karen တဝဲန့ၣ်နီၤ အဝဲန့ၣ် အဲၣ်ဒိးပျဲပူၤကွံာ်တၢ်လၢ တၢ်သဘံၣ်သဘုၣ်လၢအအိၣ်လၢအဝဲသ့ၣ်အဘၢၣ်စၢၤနီၤ, အဃိသတးန့ၣ် အဝဲသ့ၣ်ကကဲထီၣ်က့ၤဝဲဒၣ် best friend နီၤ. ဒီးလၢအဝဲသ့ၣ်ဒီသကိးအကျါခိၣ်န့ၣ် ပာ်ဃုာ်စ့ၢ်ကီးဝဲဒၣ် Laura န့ၣ်လီၤနီၤ. ဒီး Laura စ့ၢ်ကီးန့ၣ်နီၤ ခီဖျိလၢ Karen ပတဲဒ်လဲၣ် တဲန့ၢ်အီၤလၢ Missy တဂ့ၤဘၣ်အဂ့ၢ်ဒ်အံၤထီဘိန့ၣ် အဝဲစ့ၢ်ကီးန့ၣ် ကွၢ်ဝဲဒၣ် Missy တမုာ်စ့ၢ်ကီးဘၣ်. နာ်က့ပှၤခံဂၤလၢာ်ဝဲအံၤန့ၣ်နီၤ ပာ်မၤဝဲဒၣ်အသး လၢအကကဲဝဲဒၣ် Missy အသကိး. ဘၣ်ဆၣ်ဒီး Laura ဒီး Karen ခံဂၤလၢာ်န့ၣ် ပ ပၢ်မၤဝဲဒၣ်အသးလၢအကဲဝဲဒၣ်လၢ Missy အ best friend ဒၣ်ဝဲနီၤ. အဃိသတးန့ၣ် တနံၤဖဲလၢ Laura ဟဲကိးဝဲဒၣ် Missy လၢ ပကလဲၤဟးလိာ်ကွဲဝဲဒၣ်လၢ park နီၤ, ဒီး Karen ဒီး Laura ဒီး Missy န့ၣ်နီၤ, Missy အသးခုဝဲန့ၣ် မ့ၢ်ဧါနီၤ, ကဟးလိာ်ကွဲဒီးအသကိးမုၣ်သ့ၣ်တဖၣ်မ့ၢ်ဧါ. အဃိန့ၣ် Missy နာ်န့ၢ်ဝဲဒၣ်အဝဲသ့ၣ်, Missy တဆိကမိၣ်ဝဲဒၣ်လၢတၢ်မနုၤမးကကဲထီၣ်သးဒီးအီၤဘၣ်. အဃိန့ၣ် Missy န့ၣ်ဟဲဝဲဒၣ်နီၤ. ဒီးတၢ်တနံၤန့ၣ်နီၤ လၢ park ပူၤန့ၣ် Missy တလဲၤကတိၤသးဒီးပှၤပိာ်ခွါအဂၤနီတဂၤဘၣ်. ကါဘျုးဘျုးစ့ၢ်ကီးတအိၣ်ဘၣ်နီၤ, တၢ်ကဲထီၣ်သးန့ၣ်ကဲဝဲဒၣ်ဒ်အံၤ, ဖဲလၢ Laura လဲၤတုၤဝဲဒၣ်လၢ park ပူၤအီၤဒ်န့ၣ် အဝဲ park လီၤကးဝဲဒၣ်ကါ, ဖဲန့ၣ်န့ၣ်နီၤ, တုၤမ့ၢ်အ park လီၤကါ ဒီးဆ့ၣ်နီၤကတိၤဝဲဒၣ်တၢ်တစိၢ်ဖိအီၤဒ်န့ၣ်နီၤ, Karen ဟဲနီဝဲဒၣ်ကါ, ဒီး Karen ဟဲနီကါန့ၣ် ပာ်ဃုာ်ဝဲဒၣ်ဒီးပိာ်မုၣ်အဂၤတဂၤလၢအမံၤမ့ၢ်ဝဲဒၣ် Eva န့ၣ်လီၤ. ဒီး Eva န့ၣ် အိၣ် 17 နံၣ်, ပှၤသ့ၣ်တဖၣ်န့ၣ် အိၣ်ဝဲဒၣ် 17 နံၣ်သ့ၣ်ကိးဂၤဒဲးလီၤ, အသးနံၣ်ဒုးသီသီလီၤ. ဘျီန့ၣ် Karen န့ၣ် ဟဲနီဝဲဒၣ်ကါလၢအရှဲးဘီန့ၣ်န့ၣ်နီၤ, park လီၤဝဲဒၣ်လၢ အဝဲန့ၣ် Laura အကါခီၣ်ထံးတဝဲ. ဖဲန့ၣ်န့ၣ်နီၤ သုးလီၤဝဲဒၣ်ကါမဲာ်ထံကျါဒီးကိးဃါဝဲဒၣ် Laura နီၤ, တကိးဃါဝဲဒၣ် Karen ဘၣ်, ကိးဃါဝဲဒၣ် Laura ဒီးအဝဲဒၣ် Laura ခံဂၤန့ၣ် ဆိၣ်လိာ်သးထုးလိာ်သးနီၤ, ဒ်သိးပှၤပိာ်မုၣ်အ့ၣ်လိာ်သးကန့ၣ် ပိာ်စၢ်နီၤ, Laura စ့ၢ်ကီးန့ၣ် ကိးဃါဆၢကဒါက့ၤနီၤ. ဖဲန့ၣ်ဆၢကတီၢ်န့ၣ် Karen တဝဲန့ၣ်, sorry, Missy တဝဲန့ၣ်နီၤ ဆ့ၣ်နီၤဝဲဒၣ်လၢကါဝဲန့ၣ်နီၤ, အဝဲတယာ်ဝဲဒၣ်တၢ်တဘၣ်ဘၣ်, ဆိကမိၣ်ဝဲဒၣ်တၢ်မနုၤကဲထီၣ်လဲၣ်နီၤ, ပှၤခံဂၤအ့ၣ်လိာ်ကဒီးသး. ဒ်န့ၣ်အသိးလၢ Karen အကါပူၤန့ၣ်နီၤ, Eva စ့ၢ်ကီးန့ၣ်နီၤ ဆ့ၣ်နီၤဝဲဒၣ်ဒ်န့ၣ်နီၤ တနၢ်ပၢၢ်ဝဲဒၣ်ဘၣ်, ဘၣ်မနုၤဃိလၢ အဝဲန့ၣ် Karen ဒီး Laura န့ၣ်နီၤ ဘၣ်ကိးဃါလိာ်သးလဲၣ်နီၤ. ဒီးအဝဲသ့ၣ်ကိးဃါလိာ်သးန့ၣ် ဃ့ဘူၣ်လိာ်ဝဲဒၣ်သးနီၤ. ဖဲန့ၣ်န့ၣ် Karen တဝဲန့ၣ်နီၤ နီထီၣ်ဝဲဒၣ်ကါလၢအရှဲးဝဲန့ၣ် ဟးထီၣ်ဝဲဒၣ်, ဒီး Laura စ့ၢ်ကီးန့ၣ် နီထီၣ်ဝဲဒၣ်ကါလၢအရှဲးန့ၣ် ပီၣ်ထီၣ်ဝဲဒၣ်ခံနီၤ. ဘျီဖဲန့ၣ်န့ၣ်နီၤ အနီထီၣ်ဝဲဒၣ်ကါဘျီန့ၣ်နီၤ အကါန့ၣ်လဲၤတဃဲၤတဃဲၤဝဲဒၣ်နီၤ. အနီကါတခီခီန့ၣ် အကိးဃါလိာ်သးတခီခီနီၤ. ဘျီန့ၣ် ကါန့ၣ်လဲၤထီၣ်ဝဲဒၣ်လၢအဝဲန့ၣ် park ပူၤလၢကစၢၢ်နီၤ. ဘျီန့ၣ် လဲၤဝဲဒၣ်လၢအဝဲန့ၣ် Angeles National Forest နီၤ, လၢ park လၢအကဲဝဲဒၣ် state park ကန့ၣ် လၢအအိၣ်ဝဲဒၣ်လၢတၢ်တနၢၣ်နီၤ, ကၠီကၠိဒီးဝ့ၢ်တစဲးဖိနီၤ, ကတံာ်တာ်ဝဲဒၣ်ဒ်သိး မ့ၢ်အမံးနံး 20 အဘျဲၣ်သ့ၣ် လဲၤနီဝဲဒၣ်ကါကန့ၣ်, ဘျီလဲၤထီၣ်ဝဲဒၣ်လၢအဝဲန့ၣ် တၢ်လုၢ်လၢအဝဲန့ၣ် park ပူၤကန့ၣ်တဝဲနီၤ. ဖဲန့ၣ်န့ၣ် လၢကျဲဒီဘိန့ၣ် ပှၤခံဂၤသ့ၣ်န့ၣ် ကိးဃါလိာ်သးနီၤ. ဒီး Karen တဝဲန့ၣ် ကိးဃါလိာ်သးဒီး Laura တဝဲနီၤ. ဒီး Missy တဝဲန့ၣ်နီၤ ကျဲးစၢးတဲဝဲဒၣ် Laura မ့ၢ်နီၤ, အဝဲန့ၣ် calm down မ့ၢ်နီၤ, ဒ်သိးပာ်ခုၣ်လီၤနသး နာ်က့သ့ၣ်န့ၣ် ပှၤခံဂၤန့ၣ်နီၤ ဃါလိာ်သးထံၣ်န့ၣ်နီၤ မတၤမးတဲန့ၣ် တဝးလၢအဝဲသ့ၣ်နၢ်ပူၤဘၣ်. ဒီးတုၤမ့ၢ်အလဲၤတုၤဝဲဒၣ်လၢ park လၢအဝဲန့ၣ် တၢ်လုၢ်ဒီခိၣ်စဲးလၢကၠီကၠိဝဲဒၣ်ဒီးဝ့ၢ်န့ၣ် အဝဲသ့ၣ်ခံဂၤ park လီၤဝဲဒၣ်ကါနီၤ. ဖဲန့ၣ်ဆၢကတီၢ်န့ၣ် Karen န့ၣ် စံၣ်လီၤဝဲဒၣ်လၢကါပူၤ, Laura စ့ၢ်ကီးန့ၣ် စံၣ်လီၤဝဲဒၣ်လၢကါပူၤ, ဒီးပှၤပိာ်မုၣ်ခံဂၤန့ၣ်နီၤ လဲၤဆၢထၢၣ်ကွၢ်လိာ်သး မ့ၢ်အန့ၣ်န့ၣ် ကိးဃါလိာ်သး ဆိၣ်လိာ်သးနီၤ, တဲလိာ်သးဆါဆါဘျါဘျါနီၤ, တဲလိာ်သးလၢကၠီၤကျီၤမုၣ်အလူၤပာ်ဖးနီၤ, ကဲဃဲသဲမုၣ်အဒ်သိးတၢ်ကတိၤလၢ အအၢအသီဒ်သိးပှၤပိာ်မုၣ်အ့ၣ်လိာ်သးကန့ၣ်သ့ၣ်မ့ၢ်နီၤ. ဒီးအဝဲသ့ၣ်အ့ၣ်လိာ်ဝဲဒၣ်သးကန့ၣ် ဖဲန့ၣ်ဆၢကတီၢ်န့ၣ် Missy န့ၣ် ကွၢ်ဝဲဒၣ်အသကိးခံဂၤအ့ၣ်လိာ်သးဒီးဆိကမိၣ်ဝဲဒၣ်နီၤ, အ့နီၤ ယကလဲၤတြီဝဲဒၣ်အဝဲသ့ၣ်မ့ၢ်နီၤ, ကလဲၤမၤဘၣ်လိာ်ဖိဒ့က့ၤ, ဒီးအဝဲစံၣ်လီၤဝဲဒၣ်လၢကါပူၤနီၤ, ဒီးအဝဲအိးထီၣ်ဝဲဒၣ်ကါတြဲၤလၢကစံၣ်လီၤဝဲဒၣ်နီၤ. ဖဲန့ၣ်တဘျီဃီန့ၣ် Karen ဒီး Laura လၢ အကိးဃါလိာ်သးနီၤ, အ့ၣ်လိာ်သးခံဂၤန့ၣ်နီၤ ပတုာ်ဝဲဒၣ်တဘျီဃီနီၤ လၢတၢ်ဘှ့ၣ်ယုၢ်နီၤ. ဘျီ Karen ဒီး Laura န့ၣ်နီၤ ကွၢ်ဃီၤဝဲဒၣ်လၢကါနီၤ, ဘျီ ဟဲဃီၤဝဲဒၣ်လၢ Missy အအိၣ်နီၤ, ဟဲဃီၤဝဲဒၣ်ဒီးကွၢ်ထံဝဲဒၣ် Missy နီၤ. ဒီး Missy န့ၣ် ကၠီၣ်ထံးသးနီၤ, ဘၣ်မနုၤဃိလဲၣ်နီၤ, ပှၤခံဂၤန့ၣ် အ့ၣ်လိာ်သးနီၤ, တုၤဒၣ်လဲာ်လၢနတဲတၢ်ထံၣ်မးတချုးဘၣ်နီၤ, တၢ်သီၣ်ညါထံၣ်နီၤ, ပံပာ်ပံပာ်နီၤ. ဒီးခဲအံၤန့ၣ် ဘှ့ၣ်ယုၢ်ဘၣ်န့ၣ် ကွၢ်ထံညါ Missy အဃိသတးန့ၣ် Missy န့ၣ် တဲအါထီၣ်ဘၣ်နီၤ, ကွၢ်ဝဲဒၣ်ဝဲသ့ၣ်ခံဂၤ. ဘျီဖဲန့ၣ်န့ၣ်နီၤ Karen ဒီး Laura ဟဲတုၤဝဲဒၣ်လၢကါခီၣ်ထံးနီၤ, လၢ Missy အိးထီၣ်ဝဲဒၣ်ကါတြဲၤဒ်လီၤ တစံၣ်လီၤချုးဒံးဘၣ် တဲဝဲဒၣ်မ့ၢ်နီၤ, ပတအ့ၣ်လိာ်သးဘၣ်နီၤ, ပတသးဒိၣ်လိာ်သးဘၣ်နီၤ, ပသးဒိၣ်ပှၤန့ၣ်နီၤ မ့ၢ်လၢနၤနီၤ. ဘျီဒ်န့ၣ်နီၤ ဟံးထီၣ်ဝဲဒၣ်ကါတြဲၤဝဲန့ၣ် ဆီၣ်တံၢ်ဝဲဒၣ် Missy တဝဲနီၤ, Missy အခီၣ်ဒ့နီၤ, ဘၣ်တံၢ်သး Missy ကိးပသူရဲဒီးအဝဲ Laura အိးထီၣ်ဝဲဒၣ်ကါတြဲၤဒီး Karen န့ၣ် ယူၢ်လီၤဝဲဒၣ် Missy တဝဲ, ဒီးတဲဝဲဒၣ်နၤနီၤ, နကဲဒၣ်ပှၤပိာ်မုၣ်လၢကၠီၤကျီၤနီၤ, နသးလီပှၤပိာ်ခွါခဲလၢာ်နီၤ, ပှၤပိာ်ခွါလၢနဂီၢ်န့ၣ်နီၤ, တလၢပှဲၤနီတဘျီဘၣ်နီၤ. ပှၤတၢ်အဲၣ်တီသ့ၣ်ဂ့ၤသ့ၣ်န့ၣ်နီၤ နအဲၣ်ဒိးမၤန့ၢ်ခဲလၢာ်လီၤ. နဆိကမိၣ်လိာ်သးလၢနကဲမတၤလဲၣ်နီၤ. ဒီးနမံဃုာ်ဝဲဒၣ်ဒီး Randy မ့ၢ်ဧါနီၤ. ဘျီဖဲန့ၣ်န့ၣ်နီၤ Missy တဲဒၣ်နီၤ ယတမံဃုာ်ဘၣ်နီၤ. နာ်က့သ့ၣ်ဒဲလီၤဝဲဒၣ်မဲာ်သး တဲဒၣ်တဘၣ်သီၣ်နီထံၣ်တဂ့ၤနီၤ ပှၤသ့ၣ်ညါနဂ့ၢ်ကိးဂၤဒဲးလီၤနီၤ. ဘျီန့ၣ်န့ၣ်နီၤ ယူဝဲဒၣ် ခံဂၤန့ၣ်မ့ၢ်နီၤ ယူဝဲဒၣ် Missy တဝဲနီၤ အစုတဂၤတခီဒီး တွံၢ်တလူၤဝဲဒၣ်လၢကျဲနီၤ လဲၤတွံၢ်လီၤဝဲဒၣ်လၢကျဲတလီၢ်လၢအအိၣ်ဝဲဒၣ်လၢထံကျိဖိခီၣ်ထံးနီၤ. ဘျီန့ၣ် Missy န့ၣ် ကိးပသူဝဲဒၣ်နီၤ ဒီး Eva တဝဲန့ၣ်နီၤ ဖုသံပျီၢ်သံနီၤ ဆ့ၣ်နီၤလၢကါပူၤနီၤ. ဘျီန့ၣ် အဝဲစံၣ်လီၤဝဲက့ၤနီၤ စံၣ်လီၤလဲၤပိာ်ဝဲဒၣ်ခံနာ်က့န့ၣ် တဲဝဲဒၣ်တၢ်တဘူၣ်နီထံၣ်ဘၣ်နီၤ အဝဲပျံၤဘၣ်ဝဲဒၣ် Laura ဒီးပျံၤဘၣ်ဝဲဒၣ် Karen နီၤ. ဖဲန့ၣ်န့ၣ်နီၤ Karen တဝဲန့ၣ် ထုးထီၣ်ဝဲဒၣ်ဒီတဘ့ၣ်နီၤ. ဘျီန့ၣ်နီၤ ယူဝဲဒၣ် Missy အခိၣ်ဆူၣ်ဖးထီခါန့ၣ် ဘျီန့ၣ်နီၤ ဆီလီၤဝဲဒၣ်အခိၣ်ဆူၣ်နီၤ. ဒီးမ့မ့ၢ်ဒၣ် Laura န့ၣ် အဒီတအိၣ်ဘၣ်အဃိန့ၣ်နီၤ ထဲးမူဒံလီၤဝဲဒၣ် Missy အခိၣ်ဆူၣ်ဒီး Missy န့ၣ်နီၤ တဲဒၣ်ဝံသးစူၤမၤတဂ့ၤ ယတမံဃုာ်ဒီး Randy ဘၣ်နီၤ ယတမံဃုာ်ဒီးနတၢ်အဲၣ်တီနီတဘျီဘၣ် နးယၤမ့ၢ် တမ့ၢ်ကးကီနၤဘၣ် နာ်က့သ့ၣ်န့ၣ်နီၤ ပှၤခံဂၤန့ၣ် အသးဒိၣ်တုၤဒၣ်လဲာ်လၢ Missy တဲအါန့ၣ် တနၢ်ဟူဝဲဒၣ်ဘၣ်. မ့ၢ်နၢ်ဟူဝဲဒၣ်ဒၣ်လဲာ်န့ၣ်နီၤ ယဆိကမိၣ်န့ၣ် Karen လီၤဆီဝဲဒၣ် Karen န့ၣ်နီၤ အသးက့ၣ်ဝဲဒၣ် Missy လီၤ. အဃိသတးန့ၣ် အမ့ၢ်သ့ၣ်ညါဒၣ်လၢ Missy တမံဃုာ်အတၢ်အဲၣ်တီဒၣ်လဲာ်န့ၣ် ယဆိကမိၣ်န့ၣ်နီၤ တမ့ၢ်လၢအအဲၣ်ဒိးပျဲပုၢ်ဝဲဒၣ် Missy ဘၣ်. ဒီးပှၤခံဂၤန့ၣ်နီၤ ယူတလူၤလီၤဝဲဒၣ် Missy တုၤလၢထံကျိခီၣ်ထံးအီၤဒ်န့ၣ်နီၤ ဆီၣ်လီၤဝဲဒၣ်အီၤလၢထံကျိနီၤ. ဘျီန့ၣ်နီၤ ဆီၣ်လီၤဝဲဒၣ်မဲာ်သးမ့ၢ်နီၤ. ဘျီ Missy ဝဲန့ၣ် ကသးတပၢၢ်န့ၣ် ဂဲၤပျုၢ်ဝဲဒၣ်နီၤ အစုခီၣ်သ့ၣ်တတ့ၢ်ဝဲဒၣ်နီၤ. ဘျီန့ၣ် ဟံးထီၣ်ဝဲဒၣ်ခိၣ်သၣ်ဃံဒီး ဆီၣ်လီၤဟံးထီၣ်ဝဲဒၣ်ကန့ၣ်နီၤ. ဘျီခံဂၤန့ၣ်နီၤ ဒဲဝဲဒၣ် Missy အမဲာ်သၣ်တခီခီန့ၣ် Missy န့ၣ်နီၤ တဘျီညါအီၤန့ၣ်န့ၣ် အဝဲပျံၤတၢ်ဖုးတၢ်လၢာ်လံနီၤ အဝဲတဲတၢ်မၤန့ၣ်တထီၣ်လၢၤဘၣ်နီၤ. ဘျီဖဲန့ၣ်ဆၢကတီၢ်န့ၣ် Karen န့ၣ် ကွၢ်ဃီၤဝဲဒၣ် Eva ဒီးတဲဒၣ် နၤန့ၣ် နမ့ၢ်တအဲၣ်ဒိးသံဘၣ်န့ၣ် က့ၤအိၣ်လၢကါအီၤနီၤ. ဘျီန့ၣ် Eva န့ၣ် အဝဲပျံၤတၢ်စုကနီၤခီၣ်ကနီၤ က့ၤစံၣ်ဝဲဒၣ်နီၤ က့ၤဆ့ၣ်နီၤဝဲဒၣ်လၢကါပူၤနီၤ တယံာ်တဘူၣ်ဝဲဒၣ်ဘၣ်. ဒီးအဝဲဆ့ၣ်နီၤဝဲဒၣ်လၢကါပူၤဆၢန့ၣ်နီၤ အဝဲန့ၣ်ကနၣ်ဝဲဒၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ဖဲလၢအဝဲနၢ်ဟူဝဲဒၣ်နီၤ တၢ်အဝဲန့ၣ် Missy အကလုၢ်ကိးပသူနီၤ သီၣ်ညါဖးဒိၣ် အဝဲန့ၣ်တထံၣ်မ့ၢ်နီၤ အကဲဝဲဒၣ်လၢဒ်သိး အဝဲန့ၣ် Laura ဒီး Karen တဝဲန့ၣ်နီၤ ဆီၣ်လီၤဃာ်ဝဲဒၣ် Missy အခိၣ်သၣ်ဃံနီၤ ဒီးလၢထံကျါပူၤမ့ၢ်နီၤ ယံာ်တလၢဒီးဖဲလၢအထုးထီၣ်ဝဲအခါန့ၣ် ဒ်သိး Missy တဝဲန့ၣ်နီၤ အဝဲန့ၣ် ကသါန့ၢ်ဒၣ်ကလံၤဒီးကိးပသူထီၣ်ဝဲဒၣ်ကန့ၣ်မ့ၢ်နီၤ တထံၣ်ဝဲဒၣ်န့ၣ်နီၤ အဝဲသ့ၣ်ခံဂၤန့ၣ် ဆီၣ်ဒဲလီၤကဒီးဝဲဒၣ် Missy အမဲာ်သၣ်နီၤ ဒီးထံန့ၣ်တယီၤပသ့ဘၣ် အဃိသတးန့ၣ် ဖဲလၢအဆီၣ်လီၤဝဲဒၣ် Missy အမဲာ်သၣ်လၢထံကျါန့ၣ် Missy အမဲာ်သၣ်န့ၣ် ဘၣ်ထံးဒီးလၢၢ်သ့ၣ်တဖၣ်သ့ၣ်မတၤသ့ၣ်မ့ၢ်နီၤ ဆါမးနီၤ နကိးပသူသ့ၣ်တသီၣ်ဘၣ်လၢထံကျါမ့ၢ်နီၤ. ဘျီန့ၣ်နီၤ အဝဲသ့ၣ်ဆီၣ်လီၤဃာ်ဝဲဒၣ် Missy တဝဲလၢထံကျါနီၤ တုၤလၢ Missy တဝဲန့ၣ်နီၤ စုခီၣ်တတ့ၢ်သးသ့ၣ်ပတုာ်နီၤ လီၤလၢ Missy တဝဲန့ၣ် ဂၢၢ်လီၤဖဲန့ၣ်အီၤဒ်န့ၣ်နီၤ Laura ဒီး Karen န့ၣ်နီၤ ကွၢ်ဝဲဒၣ်လၢထံကျိကပၤန့ၣ် အိၣ်ဝဲဒၣ်ဒီးသ့ၣ်ခုကျီၢ်တကျီၢ်နီၤ. သ့ၣ်ခုကျီၢ်တကျီၢ်န့ၣ်နီၤ ကအိၣ်ဝဲဒၣ်လၢအဝဲန့ၣ် သၢပ့ၢ်လွံၢ်ပ့ၢ်ထဲန့ၣ်နီၤ ဒီးဃၢဝဲဒၣ်အပီး 100 တဝဲ ဒီးအဝဲသ့ၣ်ခံဂၤကၠီၣ်ထီၣ်ဝဲဒၣ်သ့ၣ်ခုကျီၢ်နီၤ. ဖဲန့ၣ်ဆၢကတီၢ်န့ၣ်နီၤ Missy တဝဲန့ၣ် အမဲာ်သၣ်အိၣ်လၢထံကျါကြၤလီၤသးကန့ၣ်ခိၣ်လီၤလးနီၤ ဒီးအဝဲသ့ၣ်ခံဂၤကၠီၣ်ထီၣ်ဝဲဒၣ်သ့ၣ်ခုကျီၢ်န့ၣ် စၢၢ်လီၤပသံဝဲဒၣ်လၢ Missy အဖီခိၣ်န့ၣ် Missy န့ၣ်နီၤ ဂၢၢ်နီၤ မ့ၢ်အသံအသးပ့ၤနီၣ်သးန့ၣ် ပတသ့ၣ်ညါဘၣ် နာ်က့သ့ၣ်န့ၣ်နီၤ ကလံၤတံၢ်လီၤဃာ်ဝဲဒၣ်လၢသ့ၣ်ခုကျီၢ်ဝံၤနီၤ Missy အနီၢ်ဆံးဆံးဖိလီၤနီၤ. Missy တဝဲန့ၣ် ကအိၣ်ဝဲဒၣ်လၢအပီး 100 သ့ၣ်အဆူၣ်ကတၢၢ်ထဲန့ၣ်စ့ၢ်ကီးလီၤမ့ၢ်နီၤ. ဘျီန့ၣ်နီၤ အဝဲသ့ၣ်ကွံာ်လီၤဝဲဒၣ်သ့ၣ်ခုကျီၢ်လၢအလိၤနီၤ. ဘျီဒ်န့ၣ် ကွၢ်ဝဲဒၣ် Missy တဟူးတဂဲၤလၢၤဘၣ်န့ၣ် အဝဲသ့ၣ်ဟဲက့ၤဝဲဒၣ် ဟဲက့ၤနံၤတူနံၤတဲဝဲဒၣ်လီၤနီၤ. ဘျီန့ၣ် Eva နီၤ တၢ်ပိာ်မုၣ်ဖိတဂၤန့ၣ် ပျံၤအါညါနီၤ ဒီးအဝဲသ့ၣ်ဟဲက့ၤဝဲဒၣ်လၢကျဲ တဲဝဲဒၣ် Eva မ့ၢ်နီၤ နအဲၣ်ဒိးနထးခိၣ်မ့ၢ်ဘူၣ်န့ၣ်နီၤ ပကမၤနၤဒ်သိး Missy နီၤ. အဃိသတး လၢတၢ်န့ၣ်အဃိမ့ၢ်နီၤ Eva တဝဲန့ၣ် အဝဲတဲဝဲဒၣ်တၢ်တဘူၣ်နီတစဲးဘၣ်နီၤ. လၢ 3 နံၣ်အတီၢ်ပူၤတဝဲန့ၣ်နီၤ ပလံးတဝဲန့ၣ် ဟးလူၤဃုဝဲဒၣ်တၢ်ဂ့ၢ်တၢ်ကျိၤလၢ တၢ်ကဲထီၣ်သးဒီး Missy ဒ်လဲၣ်မတၤမၤသံအီၤလဲၣ်န့ၣ် ပလံးတသ့ၣ်ညါဝဲဒၣ်လၢ Missy အသကိးနီၤ အ best friend တဝဲန့ၣ်မၤသံအီၤဘၣ်. Missy အဟံၣ်ဖိဃီဖိဒၣ်လဲာ်န့ၣ် တသ့ၣ်ညါဝဲဒၣ် ဒီးတဆိကမိၣ်ဝဲဒၣ်လၢ Karen ဒီး Laura န့ၣ် ကမၤသံဝဲဒၣ် Missy ဘၣ်. ဒီးပှၤခံဂၤန့ၣ် အမဲာ်သၣ်န့ၣ် ဖးဘူးညါ လဲၤထီၣ်အိၣ်ဝဲဒၣ်လၢပှၤဟံၣ်ဒံးနီၤ, လဲၤဝဲဒၣ်လၢပှၤမိၢ်မဲာ်ညါ လဲၤဝဲဒၣ်လၢပှၤတၢ်သံနီၤ, ဒီးတဲတၢ်ဒီးပှၤမိၢ်နီၤ ပာ်ဖျါထီၣ်ဒ်သိးအသူၣ်အုးသးအုးနီၤ, အဃိသတးန့ၣ် အပၢ်မၤဝဲဒၣ်သးတဘၢဘၢညါနီၤ. အဃိသတးန့ၣ် တုၤမ့ၢ်ပလံးသ့ၣ်ညါဝဲဒၣ်လၢနီၤ ပှၤမၤသံဝဲဒၣ် Missy န့ၣ် ကဲဝဲဒၣ် Laura ဒီး Karen န့ၣ် ပလံးဖီၣ်ဝဲဒၣ်ပှၤခံဂၤန့ၣ် တဘျီဃီလၢ 1988 ဖဲန့ၣ်ဒၣ်ဝဲ, ဒီးဘၣ်တၢ် တီၤထီၣ်ဝဲဒၣ်လၢကွီၢ်ဘျီၣ်နီၤ လၢကွီၢ်မ့ၣ်တဝဲ ဒီးတၢ်စံးဝဲဒၣ်တၢ်မူတၢ်ရၤတဝဲနီၤ. ဒီးတၢ်မူတၢ်ရၤလၢတၢ်စံးန့ၣ် ဝံၤဝဲဒၣ်လၢ 1990 ဖဲန့ၣ်တဝဲန့ၣ် စံၣ်ညီၣ်ကွီၢ်ဟ့ၣ်လီၤဝဲဒၣ်တၢ်စံၣ်ညီၣ်လၢပှၤခံဂၤန့ၣ်နီၤ ကဘၣ်အိၣ်ဝဲဒၣ်လၢဃိာ်ပူၤနီၤ. ဒီး Karen န့ၣ် လီၤဘၣ်ဝဲဒၣ်ဃိ 21 နံၣ်ဒီးတဝး, 21 နံၣ်ဒီးတဝးလီၤ. အဝဲဟးထီၣ်ဘးဝဲဒၣ်န့ၣ် ဟးထီၣ်ဘးဝဲဒၣ်လၢဃိာ်ပူၤန့ၣ် မ့ၢ်ဝဲဒၣ်လၢ 2011 ဖဲန့ၣ်ဒၣ်ဝဲနီၤ လၢ December. ဒီးမ့မ့ၢ်ဒၣ် Laura န့ၣ် လီၤဘၣ်လၢဃိာ်ပူၤန့ၣ်နီၤ 22 နံၣ်ဒီးဟးထီၣ်ဘးဝဲဒၣ်လၢ December 2012 ဖဲန့ၣ်ဒၣ်ဝဲနီၤ. ဒီး Karen န့ၣ်ယါနီၤ အဟးထီၣ်လၢဃိာ်ပူၤဝံၤအန့ၣ်န့ၣ်ယါ ကွဲးဝဲဒၣ်လံာ်မ့ၢ်ဂ့ၤနီၤ လဲၤဝဲဒၣ်လၢ interview show သ့ၣ်တဖၣ်မ့ၢ်ဂ့ၤ လၢကမၤအီၣ်ဝဲဒၣ်စ့လၢ Missy အတၢ်သံအဖီခိၣ်ဒ်နီၤ. ဒီးတုၤမ့ၢ်လၢ Missy အဟံၣ်ဖိဃီဖိသ့ၣ်ညါအီၤန့ၣ် အဝဲသ့ၣ်တူၢ်ဝဲဒၣ်တပှဲၤဘၣ်. ဘၣ်မနုၤဃိလဲၣ်နီၤ နဖိမုၣ်တဝဲနီၤ ဘၣ်တၢ်မၤသံအီၤအၢအၢသီသီလၢ ပှၤခံဂၤဝဲအံၤ ဒီးခဲအံၤပှၤခံဂၤကျါတဂၤအံၤန့ၣ်နီၤ အဲၣ်ဒိးတဲဘၣ်ဃး Missy အဂ့ၢ်အကျိၤဒ် အဲၣ်ဒိးတဲဝဲဒၣ်လၢ Missy န့ၣ်ကဲ အသံန့ၣ်ကဲဝဲဒၣ်အတၢ်ကမၣ်လီၤ အတၢ်ကၠီၤကျီ အဲၣ်ဒိးဟးတဲဝဲဒၣ်ကန့ၣ်ဒ်နီၤ. ဘျီဒ်န့ၣ် ကမၤအီၣ်ဝဲဒၣ်စ့နီၤ အဲၣ်ဒိးဝဲဒၣ်လၢ ပှၤကဒိဝဲဒၣ်တၢ်ဂီၤမူဒၣ်အဝဲသ့ၣ် documentary ဒၣ်အဝဲသ့ၣ်ကန့ၣ်သ့ၣ်တဖၣ်မ့ၢ်နီၤ. ဘျီ Missy အဟံၣ်ဖိဃီဖိတဝဲန့ၣ်နီၤ ဆူဝဲဒၣ်နီၤ တရားစွဲဝဲဒၣ် Karen တဝဲလၢ 2015 ဖဲန့ၣ်နီၤ. လၢတၢ်န့ၣ်အဃိန့ၣ် တဘျီညါအံၤတဝဲန့ၣ် Los Angeles, sorry, California တဝဲန့ၣ် ကီၢ်စဲၣ်တဝဲန့ၣ်နီၤ အဝဲသ့ၣ်ထုးထီၣ်ဝဲဒၣ်တၢ်ဘျၢလၢနီၤ ပှၤမ့ၢ်အဲၣ်ဒိး ဒိတၢ်ဂီၤမူမ့ၢ်ဂ့ၤ ပှၤမ့ၢ်အဲၣ်ဒိးထုးထီၣ်လံာ်မ့ၢ်ဂ့ၤ လၢပှၤလၢအတူၢ်ဘၣ်တၢ်နီၤ ဒ်သိးပှၤလၢဘၣ်တၢ်မၤသံအီၤဒ်န့ၣ် အဂ့ၢ်န့ၣ်နီၤ ပှၤဘၣ်လဲၤသံကွၢ်ဆိဝဲဒၣ်ဟံၣ်ဖိဃီဖိနီၤ. ဘၣ်မနုၤဃိလဲၣ်နီၤ အါစုဘျီန့ၣ် နကဲဟံၣ်ဖိဃီဖိန့ၣ်နီၤ တၢ်ဂ့ၢ်ဒ်န့ၣ် နတအဲၣ်ဒိးနၢ်ဟူလၢခဲအံၤခဲအံၤဘၣ်မ့ၢ်နီၤ မ့ၢ်ဧါနီၤ. နမ့ၢ်နၢ်ဟူကဒါက့ၤလၢနဖိမုၣ်အဂ့ၢ်ဒီး ဘၣ်တၢ်တဲအီၤကန့ၣ်ကဘၣ်ဒီး ပှၤဟးတဲဟးဂူာ်ဟးဂီၤဒ်န့ၣ် အကၢ်အီၤဒ်န့ၣ် ဘၣ်သံရှုံးမဲာ်ကဲမဲာ်လံန့ၣ်နီၤ တမ့ၢ်လၢနကတူၢ်ကပှဲၤဘၣ်မ့ၢ်ဧါနီၤ. အဃိန့ၣ်နီၤ တၢ်မၤသးဝဲန့ၣ် ကဲထီၣ်ဝဲဒၣ်လၢ California အသိးန့ၣ် California ပဒိၣ်ပှၢ်ထုးထီၣ်ဝဲဒၣ်တၢ်ဘျၢဒ်န့ၣ်နီၤ. အဃိန့ၣ် ဒီပုၢ်ဝဲၢ်နီၤ Karen နီၤ Laura ဒီး Karen ခံဂၤလၢာ်န့ၣ်နီၤ လီၤပျံၤဒိၣ်မး လီၤဆီဒၣ်တၢ် Karen တဝဲန့ၣ်နီၤ အသကိးမုၣ်လၢအရ့ဘၣ်ဝဲဒၣ်လၢအအိၣ်ဃိးနံၣ်လံၤလံၤနီၤ အတၢ်တမၤကမၣ်အီၤနီတမံၤဘၣ်. ဘၣ်ဆၣ်ဒီးခီဖျိလၢအတၢ်ဒိၣ်တၢ်ဂ့ၤဒိၣ်န့ၢ်အီၤ ခီဖျိလၢအတၢ် popular ဒိၣ်န့ၢ်ဒံးအီၤန့ၣ် အဝဲတဝဲန့ၣ် အသးက့ၣ် jealous ဝဲဒၣ်နီၤ ကူၣ်ဝဲဒၣ်အီၤနီၤ တမ့ၢ်ထဲအမၤသံဝဲဒၣ်အီၤတခါဘၣ် တချုးအမၤသံဝဲဒၣ်အီၤဘၣ်န့ၣ်နီၤ ဟးတဲဟးဂီၤဝဲဒၣ်အီၤတုၤလၢပှၤမၤဒၢၣ်ဝဲဒၣ် Missy နီၤ ဒီးတချုးအမၤသံဝဲဒၣ်အီၤန့ၣ်နီၤ ကူၣ်တဲာ်ဝဲဒၣ်အခိၣ်ဆူၣ် ထဲးဝဲဒၣ်အခိၣ်ဆူၣ် မၤဒၢၣ်ဝဲဒၣ်အီၤနီၤ စၢၢ်လီၤဝဲဒၣ်သ့ၣ်ခူကျီၢ်လၢအလိၤနီၤ ဖးလီၤသးဘၣ်ဒိညါနီၤ. အဝဲန့ၣ်နီၤ မ့ၢ်ဒၣ် Missy အဂ့ၢ်နီၤ ဒီပုၢ်ဝဲၢ်သုဒိကနၣ်န့ၣ် မ့ၢ်သုတူၢ်ဘၣ်ဒ်လဲၣ်နီၤ. မ့ၢ်ယၤဒုးဖဲလၢဒိကနၣ်ခါဒ်န့ၣ် ဟီၣ်လဲၤလူလီၤနီၤ သးကညီၤညါ Missy နီၤ သးကညီၤဝဲဒၣ်ဟံၣ်ဖိဃီဖိစ့ၢ်နီၤ လီၤသးဆါဝဲဒၣ်တမံၤလၢ Karen ဒီး Laura န့ၣ် ဟးထီၣ်ဘးလၢဃိာ်ပူၤမ့ၢ်နီၤ. ပှၤဒ်န့ၣ်န့ၣ် ဆၢမုၢ်လၢ်လၢအအိၣ်လၢဃိာ်ပူၤတစိၤသးနီၤ တကြၢးလၢအဟဲက့ၤထီၣ်လၢဃိာ်ပူၤဘၣ်မ့ၢ်နီၤ. ဒီးသုကနၣ်ဝဲဒၣ် case ဝဲမ့ၢ်မုာ်န့ၣ်နီၤ share ဝဲဒၣ်လၢသုသကိးလၢအကနၣ်ဝဲဒၣ် true crime story မုာ်သ့ၣ်တဖၣ် ဟ့ၣ်စ့ၢ်ကီး thumbs up နီၤ. သုမ့ၢ်တ subscribe ဘၣ်ဒံး channel ဘၣ်န့ၣ် ဝံသးစူၤ subscribe လၢ YouTube channel, follow စ့ၢ်ကီးဒၣ် Facebook page န့ၣ်တက့ၢ်. တၢ်ဘျုး.